ဂီၤလၢအဂ့ၤ ကမျၢၢ်ထံဖိကီၢ်ဖိကမျၢၢ် ဆၢဂ့ၤဆၢဝါသု အိၣ်ဆူၣ်အိၣ်ချ့ ကိးဒံကိးဂၤ. တနံၤညါအံၤန့ၣ် အဝဲ ယအဲၣ်ဒိးတဲထွဲဘၣ်ထွဲဘၣ်ဃးက့ၤဒီး အဝဲဒၣ် ပပှၤကလုာ် တၢ်သဘံၣ်သဘုၣ် ဒီးပပှၤကလုာ်တၢ်ဂ့ၢ်ကီ, အဝဲဒၣ်တၢ်လီၤဆီဒၣ်တၢ်လၢ ပကထံၣ်ဘၣ်ဖဲမဟါတဟါန့ၣ် အဝဲဒၣ် ပထံၣ်ဘၣ်လၢ တၢ်ကစီၣ်ပူၤဒုး အဝဲဒၣ်န့ၣ် ဘၣ်ထွဲဘၣ်ဃးဝဲဒၣ်ဒီး ပှၤသုးဖိခံဂၤ လၢအခးသံလီၤကစၢ်သးနီၤ. တၢ်ဂ့ၢ်တခါန့ၣ်န့ၣ် အဝဲ ပမ့ၢ်ဘၣ်က့ၤဆိကမိၣ်က့ၤထံထံန့ၣ် အဝဲဒၣ် ဘၣ်ဒိက့ၤပသူၣ်ပသး အဝဲဒၣ်ဖးဒိၣ်ညါ, ဘၣ်မနုၤလဲၣ် ပပှၤကလုာ် အဝဲဒၣ်ကဒဲကဒဲ ဘၣ်ခးသံလီၤက့ၤကစၢ်သးနီၤ. အဃိသတးန့ၣ် တၢ်ဂ့ၢ်တခါန့ၣ်အီၤဒုးန့ၣ် အဝဲ ယဃုသ့ၣ်ညါက့ၤလီၤတံၢ်လီၤဆဲးအီၤဒုးန့ၣ် အဝဲ တၢ်ဂ့ၢ်တခါန့ၣ်အီၤဒုးန့ၣ် အဝဲတမ့ၢ်လၢ အဝဲသ့ၣ်ခံဂၤန့ၣ် အခးသံလီၤကစၢ်သးတမ့ၢ်ဘၣ်နီၤ. အဘၣ်မနုၤလဲၣ် တၢ်ဂ့ၢ်တခါန့ၣ်အီၤဒုးန့ၣ် အဝဲယကနၣ်လၢတၢ်ကစီၣ်ပူၤန့ၣ် အဝဲပှၤတဲဝဲအါဂၤအါမံၤအါမျိုးလီၤ. တနီၤနီၤဒုးတဲဝဲဒၣ်လၢ မ့ၢ်အဝဲသ့ၣ်ကဘၣ်လဲၤခး KTLA ဒီး မ့ၢ်ပှၤမၢလီၤအဝဲသ့ၣ် ကဘၣ်လဲၤခး KTLA ဒီးအဝဲသ့ၣ်တလဲၤခးဘၣ်ဒီး ပှၤခးသံကွံာ်အဝဲသ့ၣ်. တနီၤနီၤဒုးတဲဝဲဒၣ်လၢ အဝဲသ့ၣ်ခံဂၤန့ၣ် ကဒဲကဒဲအ့ၣ်လိာ်ဝးလိာ်သးဒီး ဖီညါလိာ်သးဆ့ကၤဒီး အဝဲတဂၤန့ၣ်ဟံးထီၣ်ကျိဒီး အဝဲတဂၤခးလၢန့ၣ်ဂၤ အဝဲတဂၤလၢဒီး ခးကဒါလၢန့ၣ်ဂၤ ယဆိကမိၣ်ဒုးအတမ့ၢ်ဘၣ်နီၤ. ပှၤကညီခံဂၤန့ၣ် ကအ့ၣ်လိာ်သး ကခးသံလိာ်သးခံဂၤတဘျီဃီန့ၣ် တသ့ဘၣ်. ဆိကမိၣ်မ့ၢ်ထံ မ့ၢ်ပှၤလၢခး ပှၤလၢဟံးထီၣ်ကျိ ပှၤလၢအခးဆိနၤတဂၤဒုး ပှၤလၢဟံးထီၣ်ဆိကျိတဂၤဒုး အခးသံ အခးသံအဝဲတဂၤန့ၣ် အဝဲတဂၤန့ၣ်သံဆိလီၤမ့ၢ်ဧါ. ပဘၣ်ဆိကမိၣ်ဂ့ၤမ့ၢ်ထံ တၢ်ဂ့ၢ်တခါန့ၣ်န့ၣ် ယက့ၤဃုသ့ၣ်ညါက့ၤလီၤတံၢ်လီၤဆဲးန့ၣ် တမ့ၢ်လၢ အဝဲသ့ၣ်ခံဂၤန့ၣ် အ့ၣ်လိာ်ဝးလိာ်သးဒီးခးသံလိာ်သးတမ့ၢ်ဘၣ်. ဝံၤဒီးန့ၣ် တမ့ၢ်စ့ၢ်ကီးလၢပှၤမၢလီၤအဝဲသ့ၣ်လၢကဘၣ်လဲၤခးဒီး အဝဲသ့ၣ်ဂ့ၢ်လိာ်ဝဲဒီး ပှၤခးသံကွံာ်အဝဲသ့ၣ်တမ့ၢ်စ့ၢ်ကီးဘၣ်. တၢ်ဂ့ၢ်တၢ်ကျိၤန့ၣ် ယကတဲပၠးသု တၢ်လၢ အဝဲဒၣ်ပှၤသုးဖိခံဂၤန့ၣ်န့ၣ် အဝဲသ့ၣ်အခိၣ်အနၢ်လၢတၢ်ဖီခိၣ်န့ၣ် အခိၣ်အနၢ်တၢ်ဖီခိၣ်န့ၣ် အဝဲဒၣ် တဲလံၣ်တဲလီအဝဲသ့ၣ်လၢကခးဒုၣ်ဒါ, တဲလံၣ်တဲလီအဝဲသ့ၣ်လၢကလဲၤခးဒုၣ်ဒါ အဃိသတးန့ၣ်ဒီး မၢလီၤအဝဲသ့ၣ် ဒီးအဝဲသ့ၣ်ဟဲ အဝဲသ့ၣ်ဟဲ လၢအဝဲဒၣ်သုးကျိၤ, အဝဲသ့ၣ်ဟဲလၢသုးကျိၤ ဒီးအဝဲသ့ၣ်ကလဲၤထီၣ်ခးဒုၣ်ဒါလီၤ. အဝဲသ့ၣ်တၢ်ပညိၣ်န့ၣ် ကလဲၤခးဒုၣ်ဒါလီၤ. ဘၣ်ဆၣ်သနာ်က့ဒီး တုၤလၢလဲၤတုၤလၢတၢ်မဲာ်ညါဘီဒုန့ၣ် ပှၤတဲက့ၤအဝဲသ့ၣ်ဒ်လဲၣ်. ပှၤတဲက့ၤအဝဲသ့ၣ်လၢ သုဟဲတုၤလၢတၢ်လီၢ်အဝဲအံၤန့ၣ် သုကဘၣ်မၤဒ်သိးပတဲ ဒ်သိးအဝဲဒၣ် ဒ်သိးပနဲၣ်လီၤကျဲၤလီၤသုန့ၣ် သုကဘၣ်မၤထွဲလီၤ. ပှၤတဲက့ၤအဝဲသ့ၣ်ဒ်န့ၣ်, ဒီးဖဲန့ၣ်န့ၣ် အဝဲဆိကမိၣ်အီၤဒ်လဲၣ် တၢ်ဂ့ၢ်တခါအံၤဒ်လဲၣ်, မ့ၢ်ဧါ. သုတဲပှၤလၢပကလဲၤခးဒုၣ်ဒါဒီး သုမၢလီၤပှၤဒီးပဟဲ မ့ၢ်ဧါ. တုၤလၢပဟဲတုၤဝံၤဒုန့ၣ် သုတဲက့ၤပှၤလၢ ပကဘၣ်ကနၣ်သုကလုၢ် ဒ်သိးသုမၢလီၤပှၤန့ၣ် ပကဘၣ်မၤ ဒ်သိးသုနဲၣ်ပှၤန့ၣ် ပကဘၣ်မၤ. ဖဲန့ၣ်န့ၣ် အဝဲဂ့ၢ်လိာ်ဝဲဒၣ်, အဂ့ၢ်လိာ်ဝဲဒၣ်လၢ ပဝဲဒုးပကဲပှၤကညီဖိ ပအဲၣ်ဒိးခးဒုၣ်ဒါလီၤ. အဝဲတဲဝဲဒၣ် ပှၤသုးဖိခံဂၤန့ၣ် တဲဝဲဒၣ်လၢ ပဝဲဒုးပကဲပှၤသုးဖိ, ပပှၤကလုာ်ဒုးပတအဲၣ်ဒိးခးဘၣ် ပအဲၣ်ဒိးခးဒုၣ်ဒါလီၤ. အဃိသတးန့ၣ် မ့ၢ်ဘၣ်ဃးလၢပဘၣ်ခးအံၤပှၤကလုာ်ဒုး လဲၤတက့ၢ် ပတမၤဘၣ်. အဃိသတးန့ၣ် ပှၤသုးဖိခံဂၤန့ၣ် ဂ့ၢ်လိာ်ဝဲဒၣ်, ဖဲန့ၣ် အဝဲသ့ၣ်တဲအါလိာ်သးကဒဲကဒဲ, တဲအါလိာ်သးလၢအဝဲဒၣ်ပှၤလၢအနဲၣ်လီၤတၢ်တဂၤန့ၣ်, ပှၤလၢအနဲၣ်လီၤတၢ်တဂၤန့ၣ်န့ၣ် တဲဝဲဒၣ်, သုမ့ၢ်တကနၣ်ပကလုၢ်ဘၣ်, သုမ့ၢ်တမၤဒ်သိးပနဲၣ်လီၤသုဘၣ်န့ၣ်, အဝဲန့ၣ် ကွၢ်လီၤသုကစၢ်လီၤ. ဖဲန့ၣ်ပှၤတဲအဝဲသ့ၣ်ဝံၤဒီး ပှၤခးသံက့ၤအဝဲသ့ၣ်လီၤ. တမ့ၢ်အဝဲသ့ၣ်ခံဂၤအ့ၣ်လိာ်သးခးသံလိာ်သးတမ့ၢ်ဘၣ်နီၤ. လၢပှၤလၢအနဲၣ်လီၤတၢ်ကလုၢ်တဂၤန့ၣ် အဝဲသ့ၣ်ဂ့ၢ်လိာ်ဝဲဒၣ်လၢအတမၤထွဲဘၣ်အဃိသတးန့ၣ်ဒီး ပှၤလၢအနဲၣ်လီၤတၢ်ကလုၢ်တဂၤန့ၣ် မၢပှၤအပျဲၢ်သ့ၣ်တဖၣ်ခးသံက့ၤတၢ်ခံဂၤန့ၣ်လီၤ. အဝဲန့ၣ်သုကဘၣ်သ့ၣ်ညါ. အဃိန့ၣ် က့ၤဆိကမိၣ်က့ၤမ့ၢ်ထံ တၢ်ဂ့ၢ်တခါအံၤနီၤ, မ့ၢ်ဧါ, ပကဲအီၣ်သုး ပဖီၣ်ကျိ ပကဘၣ်လဲၤခးက့ၤပပှၤကလုာ်ဒုး ပခးလီၤဝဲလဲၣ် မ့ၢ်ဧါ. လၢတဘျီခါပအၢၣ်လီၤသးလၢထံကီၢ်နီၣ်တယၢ်ဖီလာ် မ့ၢ်ဧါ, ပအီၣ်သ့ၣ်စးယံာ်ထံ, ပကမၤတၢ်ထံကီၢ်ပှၤကလုာ်အဂီၢ်, ပကျိန့ၣ် ပတဃၣ်ကဒါလၢပပှၤကလုာ်အအိၣ်ဘၣ်, ပအၢၣ်လီၤသးဝံၤလံဒီး မ့ၢ်ဧါ. အံၤခါန့ၣ်အီၤဒုး ပကဘၣ်လဲၤခးက့ၤပပှၤကလုာ်ဒုး ပမၤ, အခီပညီ အဝဲသ့ၣ်တအဲၣ်ဒိးမၤဘၣ်, တအဲၣ်ဒိးမၤဘၣ်အဃိသတးန့ၣ်ဒီး အဂ့ၢ်လိာ်ဝဲဒၣ် အဂ့ၢ်လိာ်ဝဲဒၣ်ဒီး ဖဲန့ၣ်န့ၣ် ပှၤလၢအနဲၣ်လီၤတၢ်ကလုၢ်တဂၤန့ၣ် မၢအပျဲၢ်ခးသံက့ၤတၢ်ခံဂၤန့ၣ်, ပှၤသုးဖိခံဂၤန့ၣ် ဘၣ်သံခီလီၤလီၤ. ဘၣ်သံလၢတၢ်ကလီကလီပူၤလီၤ. အဃိသတးန့ၣ် က့ၤဆိကမိၣ်က့ၤမ့ၢ်ထံ ခိၣ်နၢ်လၢတၢ်ဖီခိၣ်သ့ၣ်တဖၣ် မ့ၢ်ဧါ, ပမ့ၢ်အဲၣ်ပပှၤကလုာ် ပမ့ၢ်အဲၣ်ပသုးမုၢ်သံၣ်ဘိန့ၣ် ပတဘၣ်မၤနီၣ်အီၣ်ဃီၣ်အဝဲသ့ၣ်ဘၣ်. တၢ်လၢအဝဲသ့ၣ်တအဲၣ်ဒိးမၤဘၣ်န့ၣ် တဘၣ်မၢဆူၣ်အဝဲသ့ၣ်ဘၣ်. တဘၣ်မၢန့ၢ်ဆူၣ်အဝဲသ့ၣ်ဘၣ်. အဝဲသ့ၣ်တအဲၣ်ဒိးမၤဘၣ်န့ၣ် မ့ၢ်တအဲၣ်ဒိးမၤဘၣ်ဒီး OK, မ့ၢ်တအဲၣ်ဒိးမၤဘၣ်ဒီး မ့ၢ်အဲၣ်ဒိးက့ၤကဲကမျၢၢ်ဒီးက့ၤကဲကမျၢၢ်အီၤ, မ့ၢ်အဲၣ်ဒိးက့ၤကဲကမျၢၢ်နာ်က့ အဝဲက့ၤကဲကမျၢၢ်သ့လီၤမး. နာ်က့သုတဘၣ်မၤသံအဝဲသ့ၣ်လၢ ခီဖျိလၢတကနၣ်သုကလုၢ်ဘၣ်ဒီး သုကဘၣ်မၤသံက့ၤအဝဲသ့ၣ်လၢတၢ်ကလီကလီပူၤဒီး အဝဲန့ၣ်တမ့ၢ်ကျဲလၢအဘၣ်ဘၣ်. ဆိကမိၣ်က့ၤမ့ၢ်ထံ, ဝံၤန့ၣ်န့ၣ် တၢ်ဂ့ၢ်တခါန့ၣ်န့ၣ် အကဲဝဲဒၣ်ပှၤသုးဖိခံဂၤဒ်န့ၣ် အဝဲဒၣ်ပှၤတဲအီၤဒ်န့ၣ် အဝဲဘၣ်ဃးလၢဖုဘီ, ဖုဘီအပှၤ, ယက့ၤဃုသ့ၣ်ညါက့ၤ တၢ်ဂ့ၢ်တၢ်ကျိၤအီၤဒ်န့ၣ် အတမ့ၢ်ဖုဘီအပှၤဘၣ်. အတမ့ၢ်ဖုဘီပှၤ အကဲဒၣ်ပှၤသုးက့လွံၢ်လီၤ. ခီဖျိလၢ ပှၤနဲၣ်လီၤအဝဲသ့ၣ်တၢ်ကလုၢ်လၢကဘၣ်လဲၤခးပှၤကလုာ်အဃိန့ၣ် အဝဲသ့ၣ် အခီၣ်ထံးခါဒီး ပှၤတဲအဝဲသ့ၣ်လၢကလဲၤခးဒုၣ်ဒါအဃိန့ၣ် အဝဲသ့ၣ်ဟဲတုၤလၢတၢ်မဲာ်ညါဝံၤဘျီဒုမး ပှၤတဲက့ၤအဝဲသ့ၣ်လၢ ကဘၣ်လဲၤခးက့ၤပှၤကလုာ်. တၢ်အဃိန့ၣ် အဝဲသ့ၣ်တူၢ်လိာ်တသ့ဘၣ်, အဝဲသ့ၣ်တအဲၣ်ဒိးမၤဘၣ်အဃိန့ၣ် အဝဲသ့ၣ်ဂ့ၢ်လိာ်ဝဲ, ဂ့ၢ်လိာ်ဝဲအဆၢကတီၢ်န့ၣ် ဖဲန့ၣ်န့ၣ် ပှၤလၢအနဲၣ်လီၤတၢ်ကလုၢ်ဂၤန့ၣ် မၢအပျဲၢ်, အပျဲၢ်လၢဂၤသ့ၣ်တဖၣ်န့ၣ် ခးသံဝဲတၢ်ခံဂၤန့ၣ်. အဃိန့ၣ် ပမ့ၢ်က့ၤဆိကမိၣ်က့ၤဒ်န့ၣ် ကဲထီၣ်တၢ်လီၤသးဘၣ်ဒိဖးဒိၣ်တခါညါ လၢပပှၤကလုာ်ကဒဲကဒဲမၤလိာ်သးဒ်န့ၣ် တဂ့ၤဘၣ်, တကြၢးတဘၣ်ဘၣ်. အဒိဒ်သိး နမ့ၢ်မၢလီၤပှၤညီဒီး ပှၤမၤမ့ၢ်တမုာ်ဘၣ်ဒီး, ပှၤမၤမ့ၢ်တမုာ်ဘၣ်ဒီး အမ့ၢ်အဲၣ်ဒိးကဲကမျၢၢ်ဒီး က့ၤကဲကမျၢၢ်သ့လီၤမး, မ့ၢ်ဧါ, တလိၣ်လၢဘၣ်မၤသံ ပပှၤကလုာ်ဒ်န့ၣ်ဘၣ်မး. ပမ့ၢ်မၤဒ်န့ၣ်န့ၣ် အကဲထီၣ်မတၤတဂၤအဂံၢ်အဘါလဲၣ်, ကဲထီၣ်ဒုၣ်ဒါအဂံၢ်အဘါလီၤ. အဃိန့ၣ် ပပှၤကလုာ်ကညီဖိန့ၣ် တၢ်လီၤတူာ်လီၤကာ်န့ၣ် အိၣ်တဘျုးမံၤညါ, တၢ်လီၤတူာ်လီၤကာ်အိၣ်တဘျုးမံၤညါနီၤ, ပတီခိၣ်ရိၣ်မဲဒၣ်, ပတီခိၣ်ရိၣ်မဲဒၣ်မ့ၢ်တဘၣ်ဘၣ်န့ၣ် ပဖိပလံၤလၢတၢ်ဖီလာ်သ့ၣ်တဖၣ်န့ၣ်န့ၣ် အကဲထီၣ်က့ၤတၢ်ကလီကလီလီၤ. အဃိန့ၣ် ပကဲတၢ်ခိၣ်တၢ်နၢ်န့ၣ် အရ့ဒိၣ်, အရ့ဒိၣ်ဒိၣ်မး, ပကဘၣ်တီခိၣ်ရိၣ်မဲလၢအဘၣ်, တီခိၣ်ရိၣ်မဲမ့ၢ်တဘၣ်ဘၣ်န့ၣ် ဖိလံၤလၢတၢ်ဖီလာ်ဒုးန့ၣ် အကျဲဟးဂီၤလီၤ, အကျဲကမၣ်လီၤ. အံၤခါန့ၣ်န့ၣ် ဘိကၠါမီၣ်, ဘိကၠါမီၣ်န့ၣ် အဝဲဒၣ်တကဲအီၣ်သုးလၢၤဘၣ်, အဝဲက့ၤကဲက့ၤပှၤကမျၢၢ်လီၤ, အဝဲပာ်လီၤတဲာ်က့ၤမူဒါလၢာ်လံ. အဝဲန့ၣ်န့ၣ် တမ့ၢ်ယတဲဘၣ်နီၤ, အဝဲန့ၣ် ဘိကၠါမီၣ်အနီၢ်ကစၢ်တဲဝဲလီၤ. အတဲဝဲဒၣ်လၢကဲအီၣ်သုးနာ်က့န့ၣ် ဘၣ်ခးက့ၤပှၤကလုာ်ကဒဲဒဲတခါဘၣ်. အဃိန့ၣ် အဝဲက့ၤကဲက့ၤပှၤကမျၢၢ်, အဝဲပာ်လီၤတဲာ်က့ၤမူဒါ, တအိၣ်လၢမူဒါပူၤလၢၤဘၣ်, ဘိကၠါမီၣ်န့ၣ်နီၤ. အဝဲက့ၤလၢဟံၣ်နာ်က့န့ၣ် အဖိမါပာ်တီၢ်အီၤ, အဖိမါတအဲၣ်အီၤလၢၤဘၣ်. အမါနာ်က့ကွဲးတီၢ်အီၤလံ. အဝဲန့ၣ် အခါန့ၣ် ဘိကၠါမီၣ်န့ၣ် အဝဲကဲထီၣ်က့ၤ အဝဲဒၣ် တကိးဒီးဘိကၠါလီၤ, ကဲထီၣ်က့ၤပှၤညီလၢ အဝဲဒၣ်တကိးကွဲၣ် တကိးကွဲၣ်လီၤနီၤ, အမါတအိၣ်လၢၤဘၣ်, အမါပာ်တီၢ်က့ၤအီၤလံ. အဃိသတးန့ၣ် ဆိကမိၣ်က့ၤမ့ၢ်ထံ, ပကဲအီၣ်သုးပဖီၣ်ကျိ မ့ၢ်ဧါ, ပကဘၣ်ခးက့ၤပပှၤကလုာ်ကဒဲကဒဲဒုး လ့ၤတက့ၢ်, ပခးပသးတလီၤဘၣ် မ့ၢ်ဧါ. ဘၣ်မနုၤလဲၣ်, လၢတဘျီခါ ပအၢၣ်လီၤသးလၢထံကီၢ်နီၣ်တယၢ်ဖီလာ် ပအီသ့ၣ်စးယဲၢ်ထံ မ့ၢ်ဧါ, ပကတီဒီးပထံပကီၢ်, ပကတီဒီးပနီၣ်တယၢ်, ပကတီဒီးပပှၤကလုာ်, ပကတီဒီးပပှၤသုးမုၢ်သံၣ်ဘိ မ့ၢ်ဧါ. တၢ်သ့ၣ်တဖၣ်န့ၣ် အဃိသတးန့ၣ် အဝဲသ့ၣ်ခးက့ၤပှၤကလုာ်သးတလီၤဘၣ် မ့ၢ်ဧါ. အဃိန့ၣ် ပကဘၣ်ဒိသူၣ်ဒိသး မ့ၢ်ဧါ, ပကဘၣ်ဆိကမိၣ်မ့ၢ်ထံ ပမ့ၢ်မၤဒ်န့ၣ်န့ၣ် အကဲထီၣ်မတၤတဂၤအဂံၢ်ဘါလဲၣ်, ကဲထီၣ်ဒုၣ်ဒါအဂံၢ်ဘါလီၤ မ့ၢ်ဧါ. အဃိန့ၣ် ဆိကမိၣ်မ့ၢ်ထံ, တမ့ၢ်ပတဲဆါဘၣ်, တမ့ၢ်ပထီဒါဘၣ်, ပတဲတၢ်ခါန့ၣ်န့ၣ် ပတဲလၢပှၤကလုာ်တၢ်ဃူတၢ်ဖိး, ပတဲလၢပှၤကလုာ်တၢ်အဲၣ်တၢ်ကွံလီၤ. အဃိန့ၣ် က့ၤဆိကမိၣ်က့ၤမ့ၢ်ထံ တၢ်ဂ့ၢ်သ့ၣ်တဖၣ်န့ၣ်နီၤ. အဃိသတးန့ၣ်ဝံၤဒီးန့ၣ် တၢ်ဂ့ၢ်ခံခါတခါ ဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ် ယအဲၣ်ဒိးဟ့ၣ်ကူၣ်ဟ့ၣ်ဖးဝဲ ပသုးမုၢ်သံၣ်ဘိမ့ၢ်ဂ့ၤ, ပှၤလၢအအဲၣ်ပှၤကလုာ် အသူၣ်ဆူၣ်သးဆူၣ်လၢ အကမၤန့ၢ်က့ၤထံကီၢ်တၢ်သဘျ့ အကမၤထူၣ်ဖျဲးထီၣ်က့ၤပှၤကလုာ်သ့ၣ်တဖၣ်န့ၣ်န့ၣ် သုကဘၣ်ဟံးဝဲဒၣ် အဝဲဒၣ်ခိၣ်နၢ်လၢ အဂဲၤဆၢထၢၣ် တီခိၣ်ရိၣ်မဲလၢအဘၣ်, ခိၣ်နၢ်လၢတီခိၣ်ရိၣ်မဲမ့ၢ်တဘၣ်ဘၣ် သုမ့ၢ်ထံၣ်ခိၣ်နၢ်လၢ အမၢလီၤသု လၢက့ၤခးသုပှၤကလုာ်န့ၣ် ဟးထီၣ်ကွံာ်အီၤ, ဟးထီၣ်ကွံာ်လၢသုးကျါန့ၣ် တလိၣ်ကဲအီၣ်သုးလၢၤဘၣ်. သုမ့ၢ်အဲၣ်ဒိးကဲသုးဒီး လဲၤကဒါလၢခိၣ်နၢ်လၢ အဝဲဒၣ် အအဲၣ်ပှၤကလုာ်လီၤတံၢ်လီၤဆဲး, လဲၤကဒါလၢခိၣ်နၢ်လၢ အအဲၣ်ပှၤကလုာ် အဝဲဒၣ် 100% သ့ၣ်တဖၣ်န့ၣ် လဲၤကဒါလၢအဝဲသ့ၣ်အိၣ်န့ၣ်, လဲၤကဲကဒါအဝဲသ့ၣ်ပျဲၢ်န့ၣ်, ဘၣ်မနုၤလဲၣ်, သုမ့ၢ်တမၤဒ်န့ၣ်ဘၣ်န့ၣ် အဝဲဒၣ်သုမ့ၢ်အိၣ်ဒံးဒၣ်လၢခိၣ်နၢ်လၢအတီခိၣ်ရိၣ်မဲသုလၢအတဘၣ်ပူၤဘၣ်ကျဲဘၣ်သ့ၣ်တဖၣ်န့ၣ်ဒီး ဒ်သိးအဝဲသ့ၣ်တၢ်နဲၣ်လီၤ, ဒ်သိးအဝဲသ့ၣ်နဲၣ်လီၤသုန့ၣ် သုကဘၣ်မၤလီၤ. သုမ့ၢ်တမၤဘၣ်န့ၣ် အဝဲသ့ၣ် တယၤ အဝဲသ့ၣ်ကကူၣ်ထီၣ်ဖးလီၤသုအတၢ်အဃိန့ၣ်, သုကဘၣ်ဃုက့ၤခိၣ်နၢ်လၢအအဲၣ်ပှၤကလုာ်လီၤတံၢ်လီၤဆဲး, သုကဘၣ်ဃုက့ၤခိၣ်နၢ်လၢအတီခိၣ်ရိၣ်မဲ လီၤတံၢ်လီၤဆဲးလၢအကျိၤအကျဲလၢအဘၣ်သ့ၣ်တဖၣ်, သုကဘၣ်လဲၤကဒါလၢအဝဲသ့ၣ်အိၣ်လီၤ. အဒိသုမ့ၢ်ထံၣ်လၢ ကီၢ်သူလ့ၤသုးမုၢ်ဒိၣ်အမၤတၢ်မ့ၢ်ဘၣ်န့ၣ် သုဟးထီၣ်ကွံာ်လၢ KNLA အကျါန့ၣ်, ဟးထီၣ်ကွံာ်လၢ KNLA အကျါန့ၣ် လဲၤကဲကဒါကီၢ်သူလ့ၤသုးမုၢ်ဒိၣ်န့ၣ်, ဘၣ်မနုၤလဲၣ်, ပကဘၣ်ကွၢ် တၢ်လၢပကဲသုးန့ၣ် ပဖီၣ်ကျိန့ၣ် ပခိၣ်ပနၢ်န့ၣ် အတီခိၣ်ရိၣ်မဲပှၤဒ်လဲၣ်, ပခိၣ်ပနၢ်န့ၣ် အမၢအီၣ်ပှၤဒ်လဲၣ်န့ၣ် ပကဘၣ်ကွၢ်, အမၢအီၣ်ပှၤလၢကျိၤကျဲမ့ၢ်တဘၣ်ဘၣ်ဒီး ဟးထီၣ်ကွံာ် စံၣ်ဖျိးကွံာ် လဲၤကဒါလၢခိၣ်နၢ်လၢအတီခိၣ်ရိၣ်မဲလၢအဘၣ်သ့ၣ်တဖၣ် မ့ၢ်ဧါ. ဘၣ်မနုၤလဲၣ် အခိၣ်မ့ၢ်ဂ့ၤမးဒီး အခံနာ်က့န့ၣ် အဝဲကဂ့ၤလီၤ. အခိၣ်မ့ၢ်ဟးဂီၤန့ၣ် အခံနာ်က့ဟးဂီၤလီၤ. ပိၢ်စၢ်န့ၣ်လဲၤသးန့ၣ် အဃိသတးန့ၣ် တၢ်ခဲလၢာ်န့ၣ် အရ့ဒိၣ်ကတၢၢ်န့ၣ် ခိၣ်နၢ်လီၤ. ခိၣ်နၢ်န့ၣ် မ့ၢ်တီခိၣ်ရိၣ်မဲမ့ၢ်ဘၣ်န့ၣ် အဖိလံၤန့ၣ် လ့ၤတက့ၤ တဘၣ်သံလၢတၢ်ကလီကလီပူၤဘၣ်. ခိၣ်နၢ်တီခိၣ်ရိၣ်မဲမ့ၢ်ကမၣ်ဝဲဒၣ်န့ၣ် အဖိလံၤနာ်က့န့ၣ် ဘၣ်သံလၢတၢ်ကလီကလီပူၤလီၤ. ကဲထီၣ်က့ၤတၢ်ဟးဂီၤကျဲ, ကဲထီၣ်က့ၤတၢ်သးဘၣ်ဒိ တၢ်လီၤပှီၢ်အကျဲလီၤ. အဃိန့ၣ် ဆိကမိၣ်က့ၤမ့ၢ်ထံ အဃိန့ၣ် ကၢ်သိးပပှၤကလုာ်တၢ်လဲၤထီၣ်လဲၤထီခါဆူမဲာ်ညါ မ့ၢ်ဧါ, ကၢ်သိးပပှၤကလုာ်ကမၤန့ၢ်က့ၤတၢ်ထူၣ်ဖျဲး အဝဲဒၣ်တၢ်သဘျ့, ကမၤန့ၢ်က့ၤနီၢ်ကစၢ်တၢ်ပၢလီၤသးခွဲးယာ်န့ၣ် သုကဘၣ်လဲၤပာ်ဖှိၣ်သးဒီး ခိၣ်နၢ်လၢအတီခိၣ်ရိၣ်မဲ လၢအအဲၣ်ပှၤကလုာ်စဲးနီၣ်, ခိၣ်နၢ်လၢအအဲၣ်ပှၤကလုာ်လီၤတံၢ်လီၤဆဲး, ခိၣ်နၢ်လၢအသးဆူၣ်လၢအကမၤထူၣ်ဖျဲးထီၣ်က့ၤပှၤကလုာ်လီၤတံၢ်လီၤဆဲးသ့ၣ်တဖၣ်န့ၣ် အအိၣ်န့ၣ် သုကဘၣ်လဲၤဒီးပာ်ဖှိၣ်သးလၢအဝဲသ့ၣ်လီၤ. သုကဘၣ်လဲၤပာ်ဖှိၣ်သးလၢအဝဲသ့ၣ်မးဒီး ဒ်သိးသုတၢ်မုၢ်လၢ်သုတၢ်ပညိၣ် လၢသုကမၤထူၣ်ဖျဲးထီၣ်သုပှၤကလုာ်န့ၣ် တၢ်မၤနၢၤဖိတၢ်န့ၣ် သုကတုၤအိၣ် အဝဲကတုၤအိၣ်သုလီၤ. အဃိန့ၣ် အဲၣ်ဒိးတဲဒုးသ့ၣ်ညါက့ၤ ပှၤသုးဖိသံၣ်ဖိခဲလၢာ် လၢအသးဆူၣ်လၢအအဲၣ်ပှၤကလုာ် အသးဆူၣ်လၢအမၤထူၣ်ဖျဲးထီၣ်က့ၤ အကမၤထူၣ်ဖျဲးထီၣ်က့ၤပှၤကလုာ်သ့ၣ်တဖၣ် လဲၤပာ်ဖှိၣ်သးလၢခိၣ်နၢ်လၢအအဲၣ်ပှၤကလုာ် 100% သ့ၣ်တဖၣ်န့ၣ် လဲၤပာ်ဖှိၣ်သးလၢအဝဲသ့ၣ်, အဝဲသ့ၣ်န့ၣ် ကတီခိၣ်ရိၣ်မဲသုလၢအကျဲလၢအဘၣ်လီၤ. အဃိန့ၣ် အဲၣ်ဒိးတဲဒုးသ့ၣ်ညါက့ၤဒ်န့ၣ်လီၤ. တမ့ၢ်ပတဲဆါပှၤနီတဂၤဘၣ်, တမ့ၢ်ပထီဒါပှၤနီတဂၤဘၣ်. အဃိသတးန့ၣ် ဆိကမိၣ်က့ၤမ့ၢ်ထံ, အဃိန့ၣ် အဲၣ်ဒိးတဲဒုးသ့ၣ်ညါက့ၤဒ်န့ၣ်လီၤ. အိၣ်ဆူၣ်အိၣ်ချ့တၢ်ဘျုးလီၤ.